ဟါလၢအဂ့ၤနီၤ ဂီၤမီၢ်သကိး ကိးဒံကိးဂၤဒဲး နံၤလၢအဂ့ၤ ဟါလၢအဂ့ၤ, ဒီးတဟါညါ ယတဲလီၤနံၤတၢ်ဘၣ် အိၣ်တဘျုးဟါလံ, ဆိကမိၣ်လၢတဟါညါ ယကဟဲတဲဝဲ ယသကိးတဂၤန့ၣ် အတၢ်လဲၤခီဖျိ ပမ့ၢ်တကိးနီၤ အဝဲနၢ်ဟူဂၤလၢပှၤညီလၢညါတစိၤက့, အတၢ်တမ့ၢ်ဒံးအဂၤဘၣ် ကအံၤလီၤ ပှၤတဂၤန့ၣ် အသးပှၢ်လံ အိၣ်နံၣ် 60 ဘျဲၣ်ဘျဲၣ်လၢဖီခိၣ်ဒီး တၢ်န့ၣ်အဖိမါန့ၣ် တအိၣ်လၢၤဘၣ်န့ၣ်ဧၢ, တအိၣ်လၢၤဘၣ်န့ၣ် အဝဲလဲၤကွၢ်က့ၤမုၣ်ကနီၤဖိဒိၣ်ထီၣ်ဖဲ 17 နံၣ် 18 နံၣ်ဂၤတကံဒ်န့ၣ်ဒီး သ့သ့ဘၣ်ဘၣ်ယၤတၢ်အဲၣ်ညီက့နၤ, အတၢ်အဲၣ်အီၤဒီးတၢ်အဝဲမၤသးအိၣ်ဒီးအကျီၢ်အိၣ်ဒီးပနၢ်အကျိၣ်စ့လၢပကွၢ်ဆွဲဝဲဒၣ်ဖိသၣ်မုၣ်ဝဲန့ၣ် ဘၣ်ဂီၢ်က့မး, ဒီးတဲလီၤသးဘၣ်နၢ်ဘၣ်နၢ်ဒီးအဲၣ်လီၤသးန့ၣ်, တ့ဃုာ်လီၤဖျီလီၤသး အိၣ်ဃုာ်တၢ်န့ၣ် ကန့ၢ်တနံၣ်ဧါခံနံၣ်ဧါထဲန့ၣ်လီၤ အဝဲဆိးက့ထီၣ်နၤ, ခီဖျိလၢနီၢ်သးပှၢ်ညါပှၢ်ဘၣ်လဲၤမၤတၢ်လၢ လဲၤကွၢ်ကျီၢ်ကွၢ်ပနၢ်လဲၤမၤတၢ်လၢကံၢ်ပူၤနၤပူၤန့ၣ်, အဘၣ်ဒိးတၢ်အိၣ်ဆူၣ်အိၣ်ချ့ဒီးဆိးက့ထီၣ်ဒီးသးပ့ၤနီၣ်သးကွံာ်နီၤ, တၢ်လၢခံလၢညါန့ၣ် တၢ်ဆါဟံၣ်ဃီဒီး တအိၣ်ဘူးဘၣ်န့ၣ် ပှၤကညီလၢကစၢၢ်ကျါကလိကျါန့ၣ် အဝဲသ့ၣ် မ့ၢ်ဆူးက့ဆါဘီန့ၣ် ယါဝဲလၢ သရၣ်သမါဟဲအူဟဲပီဒီး အတီၢ်သ့ၣ်န့ၣ် အတၢ်ခးကဲန့ၢ်တၢ်ဒီး အဝဲအမါမၤန့ၢ်အီၤလၢလၢပှဲၤပှဲၤလဲၤကၠီလီၤ, တဘျါဘၣ်နၤ, သးပ့ၤနီၣ်သးဘျီန့ၣ် တသီသီအမါအိၣ်ခိးဒီးပှၤ ယတၢ်ဃုပှၢ်မ့ၢ်ကမူထီၣ်ဆံးယံာ်လဲၣ်, ကဂဲၤဆၢထၢၣ်ဆံးယံာ်လဲၣ်, မ့တမ့ၢ်ဘၣ်မးကက့ၤဘၣ်ယၤဆံးယံာ်လဲၣ်, တၢ်တသီဖဲန့ၣ် ခံသီဖဲန့ၣ် သၢသီဖဲန့ၣ်ဘျီန့ၣ် အမါဃီန့ၣ် ခိးဝဲတကဲလၢၤက့ဘၣ် ဘၣ်ကိးမံကိးဂဲၤနီၤ, အတမ့ၢ်လၢအဲၣ်အဝၤဘၣ် မ့ၢ်ဘၣ်အဲၣ်ဝဲ, ဒီးတဲဝဲဒၣ်ဖုပှၢ် နမ့ၢ်သးလီတၢ်တမံၤမံၤဒီးတဲကွၢ်ယၤ, အဝဲဒီး ကနီၣ်သူၣ်နီၣ်သးဒံး နာ်က့တဲတၢ်တသ့လၢၤဘၣ်န့ၣ် အပျဲၢ်ဘူးတၢ်ပျဲၢ်ဒၣ်လံဃီန့ၣ်, အဝဲဖီၣ်န့ၢ်ဝဲအဝၤစုဒီး ဒုးဘုးဝဲလၢနံၣ်ကတၢၢ်ပူၤ ဒုးကၢၤဝဲကဲးကလါဒီး အဝၤကသးထီၣ်ကြီကလါဒီး ပကတၢၢ်ဝဲဖဲန့ၣ်န့ၣ်, ကတၢၢ်ဖဲန့ၣ်လၢကလၤဃီဒီးက့ၤလံနီၤ, က့ၤလံ, က့ၤ က့ၤ က့ၤတၢ်န့ၣ် က့ၤဝဲကျဲန့ၣ် လၢနရၤပူၤကျဲတဘိ, ထံဃီန့ၣ် ပှၤက့ၤထံၣ်ဝဲပှၤတဒူၣ်န့ၣ် ဘၣ်သူတၢ်ကမူတၢ်ကမၣ်အိၣ်ဒီး ပတၢ်စံၣ်ညီၣ်ပီတ့ဖဲန့ၣ်, နမၤတၢ်ကမၣ်မ့ၢ်ဆံးဒီးဘၣ်တူဆံး မၤမ့ၢ်ဒိၣ်ဒီးဘၣ်တူဒိၣ်, ထံဃီဃီန့ၣ် ပှၤက့ၤန့ၣ် ပှၤဆီဂ့ၢ်လိာ်သးတဂၤတဂၤတဂၤ ကဘၣ်က့ၤတုၤလၢနရၤခိၣ်အိၣ်န့ၣ်ဝဲ ကဘၣ်တဲပျးဝဲနတၢ်ကမၣ်န့ၣ်, နကဘၣ်မၤမတၤဒ်လဲၣ် နဘၣ်က့ၤအိၣ်ဖဲန့ၣ် ဖဲလဲၣ်တဆူၣ်လဲၣ်မး ဒီးတုၤလီၤတခီန့ၣ် နရၤခိၣ်ဖုးဘၣ်ညီတၢ် ဟိဟိဟိ တဲဝဲ, အိၣ်မတုၤ အိၣ်မတုၤ တဲဝဲ ပှၤဟဲက့ၤလၢတၢ်လီၢ်ခံဂၤန့ၣ်, အိၣ်မတုၤဘၣ်က့ၤဘၣ်, အလီၢ်ဖဲဟဲက့ၤ ဟဲက့ၤကၠီလီခီအီၣ်ဃဲၤတန့ၢ်ဘၣ် လဲၤတက့ၢ်လီၤ တန့ၢ်ဘၣ်က့ၤထီၣ်ကွံာ်, အဝဲဒီးတသ့ၣ်ညါဝဲက့ၤဒီး ဒီးယကၠီဒီးလီခီအီၣ်ဃဲၤ ယကွၢ်လီၤစုလိၤဒီး အသံသူၣ်ဝဲလီခီအီၣ်ဃဲၤအိၣ်တဘ့ၣ်ပှၢ်တၢၢ်ဒီး အဃိန့ၣ် ပှၤမၢက့ၤထီၣ်ကွံာ်လီၤ ပှၤဆီၣ်ကဒါဝဲက့ၤထီၣ်ဘျီဒီး ဖုသ့ၣ်နီၣ်ထီၣ်အိၣ်မူဝဲဒၣ် တဘျုးနံၣ်ဘျုးလါဒံး, ထီၣ်ဖိဒိၣ်လံၤတဘျုးဂၤဒံး, အဃိန့ၣ် လီခီဃဲၤမၤစၢၤအီၤမး, နရၤပူၤဃီန့ၣ် တၢ်လၢနရၤဘၣ်မဲာ်တကွံအီၤ, လၢဒူလၢခိၣ်တမျိုးက့ၤလၢနရၤပူၤဃီ ထံၣ်ဝဲလၢကၠီလီခီဃဲၤ, ပှၤမ့ၢ်တတဲကျၢၤဘၣ်ဆိအီၤဘၣ်ဒီး တကွၢ်လီၤစုညါသးဘၣ် တသ့ၣ်ညါဝဲကွၢ်လီၤဝဲဖုးဘၣ်သးဒ်ဂီၢ်, အ့ၣ်အ့ၣ်ဒီးကဲဃဲဒီး ကၠီလီခီဃဲၤဘ့ၣ်, တၢ်ဝဲန့ၣ် တၢ်တဲလီၤန့ၣ်သန့တစဲးဖိဒီး ယကနၣ်ဒီး ပှၤတနီၤကနၢ်ဟူဘၣ်လံမး ယတဲလိာ်ကွဲတၢ်လီၢ်တဘျုးတီၤလံက့ၤ, အတၢ်ဘျုးလီၤ.